တၢ်ဘူၣ်တၢ်ဘါအါတက့ၢ်န့ၣ် သိၣ်လိဝဲလၢ ပှၤမ့ၢ်သံသနာ်က့ အဝဲသ့ၣ်အိၣ်ဒီးအကလးလၢအသံတသ့ဘၣ်. ဘၣ်ဆၣ်လံာ်စီဆှံန့ၣ်သိၣ်လိဝဲဒ်လဲၣ်. ကစၢ်ယွၤတ့လီၤပိာ်ခွါအဆိကတၢၢ်တဂၤစီၤအၤဒၣ်လၢဟီၣ်ခိၣ်ကမူၣ်, ဒီးအဝဲအိၣ်ဒီးတၢ်ခွဲးတၢ်ယာ်လၢကအိၣ်မူဝဲလီၤထူလီၤယိာ်. ဘၣ်ဆၣ်ခီဖျိလၢအတဒိကနၣ်ယွၤအကလုၢ်အဃိ, ဒ်ကစၢ်ယွၤတဲဝဲအသိး ဖဲအသံအခါ အဝဲကဲထီၣ်က့ၤဟီၣ်ခိၣ်ကမူၣ်, အဝဲတစဲးအိၣ်မူလၢတၢ်လီၢ်နီတတီၤလၢၤဘၣ်. မ့မ့ၢ်ကဲန့ၣ်န့ၣ် ဖဲပှၤဂၤတဖၣ်သံအခါ တၢ်ကဲထီၣ်အသးဒီးအဝဲသ့ၣ်ဒ်လဲၣ်. ဖဲပှၤတဲဘၣ်ယ့ၣ်ၡူးလၢအတံၤသကိးစီၤလါစရူးသံအခါ, အဝဲတတဲဝဲလၢစီၤလါစရူးက့ၤထီၣ်လၢမူခိၣ်ဘၣ်. အဝဲတဲဝဲလၢပတံၤသကိးစီၤလါစရူးမံဘၣ်အသး. ဖဲအံၤယ့ၣ်ၡူးအဲၣ်ဒိးတဲဝဲအခီပညီကလဲၣ်. အဒိ, ဖဲပှၤတဂၤမံအခါ တၢ်ကဲထီၣ်အသးလၢအကပိာ်ကပၤန့ၣ် အဝဲတသ့ၣ်ညါဘၣ်. ဒ်န့ၣ်အသိး ဖဲပှၤတဂၤသံအခါ အဝဲတသ့ၣ်ညါတၢ်နီတမံၤလၢၤဘၣ်. ပှၤလၢမံဘၣ်အသးန့ၣ် ပှၤကိးဂဲၤဆၢထၢၣ်က့ၤအီၤသ့လီၤ. ဒ်န့ၣ်အသိး လံာ်စီဆှံပာ်ဖျါဝဲလၢ ပှၤလၢအသံတ့ၢ်တဖၣ်န့ၣ် ကဂဲၤဆၢထၢၣ်ကဒါက့ၤ. ယ့ၣ်ၡူးနာ်က့ မၤသမူထီၣ်က့ၤအတံၤသကိးစီၤလါစရူး. ဖဲန့ၣ်အခါ စီၤလါစရူးသံန့ၢ် 4 သီလံ. စီၤလါစရူးမ့ၢ်အိၣ်ဒီးအကလးဒီးလဲၤထီၣ်လၢမူခိၣ်န့ၣ်, မ့ၢ်ယ့ၣ်ၡူးကမၢန့ၢ်ဆူၣ်အီၤလၢ အကဟဲက့ၤအိၣ်မူကဒါက့ၤလၢဟီၣ်ခိၣ်အသီတဘျီဧါ. တမ့ၢ်ကဲန့ၣ်ဘၣ်. အိၣ်ဒၣ်စီၤလါစရူးမံဘၣ်အသးလၢတၢ်သွၣ်ခိၣ်ပူၤ, ဒီးယ့ၣ်ၡူးမၤသမူထီၣ်က့ၤအီၤ. ဒ်စီၤလါစရူးဂဲၤဆၢထၢၣ်သမူထီၣ်က့ၤအသိး, လံာ်စီဆှံပာ်ဖျါန့ၢ်ပှၤလၢခါဆူညါန့ၣ်, ပှၤအါဂၤကသမူထီၣ်က့ၤ. ဘၣ်ဃးဒီးတၢ်မုၢ်လၢ်ဝဲအံၤ, ယ့ၣ်ၡူးတဲဝဲလၢ ပှၤလၢအစူၢ်က့ၤနာ်က့ၤယၤန့ၣ်, မ့ၢ်သံဘၣ်ဆၣ်ဒီး ကမူထီၣ်ဝဲလီၤ. ဘၣ်ဆၣ်နကဆိကမိၣ်ထီၣ်လၢ မတၤတဖၣ်ကဂဲၤဆၢထၢၣ်သမူထီၣ်က့ၤလဲၣ်.